ကဲ ကဲ ကဲ, ဂီၤနံၤဟါလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးတဟါညါတနံၤညါဒီး ပဟဲတိၢ်နီၣ်လီၤပသးဒီးလံ, ပဟဲတိၢ်နီၣ်လီၤပသးန့ၣ် ပကဟဲတဲပၠးဝံၤတမူတကိးမုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ကဟဲတဲပၠးဝံၤဒီးသုလၢနတဲတၢ်တဲလၢအသီတဖျၢၣ်ဒီး, တၢ်တဲလၢအသီတဖျၢၣ်ဒီး, သုကနၣ်မ့ၢ်မုာ်န့ၣ် လဲၤဟ့ၣ်ဂံၢ်ဟ့ၣ်ဘါစၢၤလၢကိး like ကိး share ဒီးကိး subscribe ယ့ၣ်. ဒီးနတဲတၢ်တဲတဖျၢၣ်န့ၣ် ယိၤဒၣ်မံၤလၢနတဲနီၣ်တကွံဖီဒီးနတဲဖိၣ်ဃဲထီၣ်ကျိး, နီၣ်တကွံဖီဒီးဖိၣ်ဃဲထီၣ်ကျိးနီၤ မ့ၢ်အဂ့ၢ်အကျိၤဒီးကမၤသးဒ်လဲၣ်, ဒီးပတသ့ၣ်ညါဘၣ်နီၤ, ဒီးပဆိကမိၣ်ဒီးနီၤ ပတမၤယံာ်မၤနီၢ်ညီပသးလၢၤဘၣ်. ဒီးပကလဲၤညီလၢနတဲနီၣ်တကွံဖီဒီးနတဲဒီးဖိၣ်ဃဲထီၣ်ကျိး အဂ့ၢ်အကျိၤလီၤ. ပှၤနဝၤတဲကိၤဝဲလၢခံလၢညါန့ၣ်တဘျီ, လၢနတဲသဝီအိၣ်ဝဲဒၣ်တဖျၢၣ်, တၢ်လၢနတဲသဝီတဖျၢၣ်န့ၣ် တမ့ၢ်လၢနတဲသဝီလၢအဒိၣ်ဒိၣ်ယံၣ်ဘၣ်နီၤ. တၢ်တဲဒီးဝဲဖဲသဝီပူၤန့ၣ် အိၣ်ဒီးဝဲဒီးနတဲပှၤဒီမိၢ်ဝၤအိၣ်ခံဂၤယ့ၣ်. ပှၤဒီမိၢ်ဝၤခံဂၤန့ၣ်နီၤ အဲၣ်လိာ်သးကွံလိာ်သးဒုးဒိၣ်မးလီၤနီၤ. အီၣ်တအိၣ်အီတအိၣ်ဘၣ်သ့ၣ်န့ၣ်ဒုး မ့ၢ်ဘၣ်ဃးလၢ တၢ်အဲၣ်တၢ်ကွံတဖၣ်ဒီးနီၤ သုသ့ၣ်န့ၣ်ဒုးတတဲပိၢ်တတဲအါလိာ်သးနီတဘျီဘၣ်. နတဲတၢ်လၢပှၤဒီမိၢ်ဝၤခံဂၤန့ၣ်, ပှၤနတဲပှၤဒီမိၢ်ဝၤခံဂၤန့ၣ်နီၤ ဘၣ်တဘျီဘျီန့ၣ် ကဖီအီၣ်မ့ၤမးန့ၣ် အဘုသးတအိၣ်ဘၣ်နီၤ. အဝဲတဟးဃ့အီၣ်ဘၣ်, တဟးဟုၣ်အီၣ် တဟးဘျါအီၣ်ဘၣ်နီၤ. ပှၤမ့ၢ်သးအိၣ်အီၤဒီး ဒ်သိးတဘျီတခီၣ်ဒီးနီၤ ပှၤဒုးအီၣ်အီၤယ့ၣ်နီၤ. ပှၤနတဲပှၤဒီမိၢ်ဝၤခံဂၤန့ၣ်ဒုး ဘၣ်ဃးလၢအဝဲထီၣ်ပှၢ်ဒီး ကိးညီလၢနတဲ 7 နံၣ် 8 နံၣ်ညါလံ. အဒံၣ်အဖိန့ၣ် တအိၣ်ဝဲနီတဂၤဘၣ်နီၤ. ပှၤ ဒီးတဲဝဲပိာ်မုၣ်ပှၢ်, ဒီးပထီၣ်ပှၢ်ဒီးန့ၢ်ညီတဘျုးနံၣ်တဘျုးလါလံ, ဒီးပဒံၣ်ပဖိန့ၣ် တအိၣ်နီတဂၤဒီး ပဘၣ်မၤဒ်လဲၣ်နၤ တဲဝဲ. ဒီးသ့ၣ်ညါဝဲလဲၣ်နၤ တဲဝဲပှၤဖုပှၢ်တခါန့ၣ်ဒုး, ဖဲန့ၣ်တဘျီန့ၣ် ဝဲတဲလိာ်သး ဝဲတဲပိၢ်တဲအါတၢ်ဘၣ်နီၤ. ပှၤ ဒ်သိးလၢနတဲဘၣ်တနံၤန့ၣ်နီၤ, တဲဝဲ ဒ်သိးအဝၤန့ၣ် တဲဝဲအမါန့ၣ် တမ့ၢ်ဘၣ်အံၤ တဲဝဲပိာ်မုၣ်ပှၢ်, အအံၤဒုး ပအိၣ်လၢဒၢးလၢလီၢ်ဒီး ပှၤ န့ၢ်ညီတသီခံသီလံ တဲဝဲအံၤဒီး ပကလဲၤဃုအီၣ်ညီ နတၢ်ဒိးတၢ်လၣ် တဲဝဲဒ့ၣ်ဖိညၣ်ဖိဧါ, နီၣ်တပဲာ်ဖိဧါဒီး တဲဝဲလၢပှၢ်ပူၤန့ၣ်, ဒီးမ့ၢ်လဲၤတလဲၤယၤနီၤ နတဲဒီမိၢ်ဝၤခံဂၤန့ၣ် ဒုးတဲလိာ်သးဒီးဘၣ်နၢ်ယ့ၣ် နတဲဖဲန့ၣ်ဆၢကတီၢ်ဒီး အဝဲဟူးထီၣ်ဒီးဝဲလဲၤဝဲန့ၣ် နတဲဒီမိၢ်ဝၤခံဂၤန့ၣ် ဝဲလဲၤလဲၤလဲၤတုၤဝဲလၢနတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ. လဲၤတုၤဝဲဒ်သိးလၢနတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ ဃုအီၣ်ဝဲနတဲတၢ်ဒိးတၢ်လၣ်, ဃုအီၣ်တၢ်ဒိးတၢ်လၣ်တဝံၤလံနီၤ, ဝဲဟူးထီၣ်ဒီးဝဲကဟးက့ၤလီၤနီၤ. ဒ်သိးလၢနတဲတၢ်ထံတၢ်တီန့ၣ်နီၤ အိၣ်ဝဲလၢမူခိၣ်န့ၣ်, တၢ်ကွၢ်ကၠိလီၤန့ၣ်နီၤ ပှၤဒီမိၢ်ဝၤခံဂၤဒီးကွၢ်လီၤဒီး သူၣ်ကညီၤသးကညီၤဘၣ်ဒိၣ်မးနီၤ. အအံၤဒီးတဲဝဲကစၢ်ဟဲဃုအီၣ်တၢ်ဒိးတၢ်လၣ်ဒီး အအံၤဒုးဝဲကက့ၤဒီးလီၤ. ဝဲသးကညီၤဘၣ်ဝဲဒၣ်န့ၣ်နီၤ ဝဲဘှ့ၣ်လီၤန့ၢ်ဝဲဒ်သိးလၢနတဲ ဒ်သိးကုၢ်န့ၣ်တပၣ်နီၤ. ဒ်သိးလၢနတဲပှၤဒီမိၢ်ဝၤခံဂၤန့ၣ် တကျၢၤဘၣ်, တကျၢၤဘၣ်ဒီးဟးက့ၤဝဲန့ၣ်, ဟးက့ၤဒီးဟးက့ၤ ဟးက့ၤ ဟးက့ၤတုၤတဘျီညါန့ၣ်နီၤ ဝဲတိဝဲဒ်သိးလၢနတဲကုၢ်တပၣ်န့ၣ်နီၤ. ဝဲကွၢ်ပှၢ်တဲဝဲပှၤဖုပှၢ်ဧၢ, နကွၢ်ဘၣ်လၢနတဲကုၢ်တလိၣ်အံၤ, အိၣ်မးဒီဒူၣ်ဒီထၢ အိၣ်မးတပၣ်ဖဲလီၤ လၢဃၣ်ဃၢၤတအိၣ်နီတလိၣ် ပဟးတၢ်ကါဒီး ပတထံၣ်ယၤနီတဘျီဘၣ်နၤ တဲဝဲပှၤဖုပှၢ်ဧၢ. အၢဒီး တဲဝဲမ့မ့ၢ်ကန့ၣ်ဒီး ပကထဲးအီၤဒီးနီၤ. ဖဲန့ၣ်ဆၢကတီၢ်န့ၣ် ထဲးဝဲနတဲဒီမိၢ်ဝၤခံဂၤန့ၣ်နီၤ, ထဲးထဲးထဲးဝဲဝံၤတဘျီညါဝဲန့ၣ်, မ့မ့ၢ်ဒ်သိးလၢအဆံးဆံးဖိလီၤနီၤ နက့ၤမၤက့ၤဝဲအလီၢ်အကျဲမုၢ်နီၤနီၤ တမၤဘၣ်ဒိဘၣ်ထံးဝဲဒၣ်ဘၣ်. ဝဲဟူးထီၣ်ဒီးဝဲဟးက့ၤဝဲန့ၣ် ဟးက့ၤဝံၤဝဲတဂၤ လၢအကုၢ်ပူၤန့ၣ် တဲကုၢ်တလိၣ်န့ၣ် ဟးက့ၤဟးက့ၤဒီးတုၤဒီးဝဲလၢနတဲထံကျိတဘိန့ၣ်, ဝဲဒ်သိးတကၢ်မ့ၢ်အီၤ ဒ်သိးတၢ်ထံတၢ်တီကစၢ်ဒီးကွၢ်လီၤဝဲဒီး ဝဲသးကညီၤဘၣ်ဝဲဒၣ်န့ၣ်နီၤ. ပှၤထံၣ်ညါန့ၣ် တဲထံကျိတဘိန့ၣ်နီၤ ဝဲမၤလီၤဝဲဒ်န့ၣ် ညါလဲၤလဲၤယၤထံၣ်ညါန့ၣ်ဒီး ပှၤတဲပှၤဒီမိၢ်ဝၤခံဂၤန့ၣ် ဟးက့ၤတုၤကွၢ်ဝ့ၢ်တဲဝဲ ကွၢ်လၢထံၣ်နၤ တဲဝဲပှၤဖုပှၢ်ဧၢ, နကွၢ်ဘၣ်လၢထံကျိတဘိပူၤ, ညၣ်လဲၤလဲၤဒီး အၢဒီး တဲဝဲထံကျိတဘိဒီး ပလ့ၤလိၤမးမးဒီး ပတထံၣ်ဒ့ၣ်ဖိညၣ်ဖိအိၣ်ကၢ်နီတဘျီဘၣ်တဲဝဲ. အအံၤဒုးကဘၣ်မ့ၢ်လၢဒ်သိးတၢ်သူၣ်ကညီၤပှၤ တၢ်သးကညီၤပှၤ တၢ်ဒုးအီၣ်ပှၤဒီး အ့ ကဘၣ်မ့ၢ်ကၢ်နၤဒီး တဲဝဲပှၤမုၣ်ပှၢ်ဧၢ, အအံၤတဲဝဲမၤန့ၢ်မၤန့ၢ်ဒီး ဝဲမၤန့ၢ်ဝဲညၣ်ဖဲန့ၣ်တဘျီန့ၣ် ပှဲၤညီကုၢ်တဖျၢၣ်အံၤ, ပှဲၤကုၢ်တဖျၢၣ်တဘျီညါန့ၣ် ပှၤတဲဝဲ အအံၤဒုးပကဘၣ်က့ၤဒီးလီၤ. တဲဝဲအမါန့ၣ် ပက့ၤ ဒီးဝဲန့ၣ် ပှဲၤက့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 ၤဒီး ပှၤဒ်သိးဒုးမုၢ်ဒုးကဘၣ်လီၤလံနီၤ, ပှၤတဲဝဲပှၤဖုပှၢ် ယၤဒုးယလီၤဘှံးအီၣ်တစဲးတစဲးလံ, အအံၤဒုး ပဆ့ၣ်နီၤအိၣ်ဘှံးအိၣ်သါညီဖဲတကၠိဖိဧါ, ဒီးမ့ၢ်ဘၣ်ဆ့ၣ်နီၤဒီးဆ့ၣ်နီၤယၤနီၤ. ဖဲနတဲဝဲဆ့ၣ်နီၤဝဲန့ၣ် ဝဲဟးကွၢ်တၢ်လံလဲၣ်လံလဲၣ်နီၤ ဝဲဟးကွၢ်တၢ်န့ၣ် ဝဲထံၣ်ဝဲဒ်သိးလၢနတဲ ယၤဖးဒိၣ်တခိၣ်နီၤ တၢ်လၢယၤတခိၣ်န့ၣ် တပြံယၤဘၣ်နီၤ ကွၢ်တၢ်န့ၣ် လၢခံန့ၣ် အသၣ်မံနီၤယၤ ပှၤ မ့ၢ်ဒ်သိးလၢနတဲ အမါဒီးပှၤတဲဝဲပှၤဖုပှၢ်ဧၢ, နကွၢ်လၢယၤခိၣ်သၣ်မံမ့ၢ်သးအီၣ်မးလဲၣ်တဲဝဲ, ထံၣ်ညါန့ၣ် အၢဒီး မ့မ့ၢ်သးအီၣ်ဒီး ယကလဲၤမၤန့ၢ်နၤ တဲဝဲပှၤမုၣ်ပှၢ်, ဝဲလဲၤမၤန့ၢ်ဝဲနတဲအမါန့ၣ်, ဝဲလဲၤမၤန့ၢ်ဝဲလဲၤမၤန့ၢ်ဝဲဒၣ်နတဲယၤသၣ်ဝံၤတဘျီညါန့ၣ် ဝဲဟးက့ၤဆ့ၣ်န့ၣ်အိၣ်တကၠိဖိဒီးနီၤ, ဒ်သိးလၢနတဲယၤဒိၣ်ခိၣ်န့ၣ် လီၤတဲာ်ဝဲဒၣ်ဖဲန့ၣ်တဖျၢၣ်နီၤ, လီၤတဲာ်သီၣ်ညါဘိ ဝ့ၢ် ဒီးတဲဝဲပှၤမုၣ်ပှၢ်, မတၤဒုးလီၤတဲာ်သီၣ်ခါလဲၣ် ဒီးသ့ၣ်ညါ တဲဝဲနလဲၤကွၢ်ကၠူၣ်ပၠးဘၣ်မး, ဒ်သိးလၢနတဲအဝၤဒီးဟိးထီၣ်ဒီးပလဲၤကွၢ်ဝဲန့ၣ် လဲၤကွၢ်ဝဲဒၣ်ဒီးထံၣ်ဝဲဒၣ်လၢနတဲယၤဒိၣ်ခိၣ်တဖျၢၣ်န့ၣ်, ယၤဒိၣ်ခိၣ်တဖျၢၣ်န့ၣ် အပူၤန့ၣ်အိၣ်ဒီးလၢနတဲပှၤမုၣ်ကနီၤတၢ်, တၢ်လၢနတဲပှၤမုၣ်ကနီၤတၢ်, ဒ်သိးလၢထံၣ်ဒီးဝဲလၢနတဲဖိသၣ်တၢ်နီၤ, တၢ်တဲဒီးဝဲနတဲဖိသၣ်တၢ်န့ၣ် အိၣ်ဝဲလၢနတဲတကွံဒိၣ်ခိၣ်ပူၤန့ၣ်နီၤ, အိၣ်ဝဲဒၣ် တခြဲးငဲဖိနီၤ ပှၤတဲဝဲပှၤမုၣ်ပှၢ်ဧၢ, နဟဲကွၢ်ပၠးဝဲလၢတထံၣ်နီၤ, ကိးဝဲအမါန့ၣ်, တကၠိဖိဒီးအမါဟဲဃီၤဝဲန့ၣ်, အမါဟဲဃီၤဒီးထံၣ်ဝဲလၢနတဲဖိသၣ်န့ၣ်, ဒီးတဲဝဲပှၤဖုပှၢ်, နလဲၤန့ၢ်ပှၤဖိသၣ်တၢ်ဖဲလဲၣ်တဲဝဲ, အ့ ဒီးသးထံၣ်ဖဲလဲၣ်တဲဝဲ, အအံၤဒုးတဲဝဲ ပမ့ၢ်တက့ၤကၠီၤဘၣ်ဒီး ပှၤကညီလၢကအံးဆွဲကွၢ်ဆွဲအီၤဒုးတအိၣ်လၢၤဘၣ်တဲဝဲ, ပကဘၣ်က့ၤကၠီၤဒၣ်ဟီ, အၢဒီးတဲဝဲ မ့ၢ်ဘၣ်က့ၤကၠီၤတက့ၤကၠီၤယၤတဲဝဲ လိၣ်ဝဲလဲၣ် ပှၤတဲဖဲန့ၣ်ဆၢကတီၢ်န့ၣ် ဝဲပၠးသးခံနတဲဒီမိၢ်ဝၤခံဂၤန့ၣ် က့ၤကၠီၤဝဲနတဲဖိသၣ်တၢ်န့ၣ်, က့ၤက့ၤဒီးတုၤဝဲလၢအဒၢးန့ၣ် က့ၤတုၤလၢအဒၢးဘျီညါန့ၣ် ပှၤတဲဝဲပှၤဖုပှၢ်, အအံၤတဲဝဲ, တလိၣ်မၤနီတမံၤ ယကဖီအီၣ်တ့ၤအီၣ်ဂံၢ်နၤကနၣ်တဲဝဲ ကွၢ်ဆွဲဒီးဖိသၣ်တၢ်မ့ၢ်မုာ်နီၤ, အၢဒီးတဲဝဲတဘၣ်နီတမံၤဘၣ် တဲဝဲပှၤမုၣ်ပှၢ်ဧၢ ယကွၢ်ဆွဲနၤသ့လီၤ, ပှၤတဲဖဲန့ၣ်ဆၢကတီၢ်န့ၣ်န့ၣ် ဒ်သိးလၢနတဲအမါဒီးဖီအီၣ်တ့ၤအီၣ်တၢ်အီၣ်တၢ်အီဒီးမံလၢာ်လံနၤ, မံလၢာ်တဘျီညါန့ၣ်နီၤ တဲဝဲ ကိးဝဲအဝၤန့ၣ် ပှၤတဲဝဲပှၤဖုပှၢ်ဧၢ, အအံၤဒုးဖိသၣ်တၢ်မံလံမ့ၢ်ဧါ, ဝဲတၢ်မံလံတဲဝဲ, အၢ တဲဝဲ, မ့မ့ၢ်ဒုး အီၣ်မ့ၤအီထံအီၤတဲဝဲ ဖီအီၣ်တ့ၤအီၣ်တၢ်ဒီးမံလံတဲဝဲ, အဝဲအီၣ်ဝဲမ့ၤတဲဒီမိၢ်ဝၤခံဂၤန့ၣ် အီၣ်အီၣ်ဝဲဒီး ပှၤ အီၣ်မ့ၤဝံၤတဘျီညါန့ၣ် က့ၤဆ့ၣ်နီၤတဲကိး ပှၤတဲဝဲပှၤမုၣ်ပှၢ်ဧၢ, ဘၣ်ဒီး တၢ်ဒုးကမ့ၢ်လၢပတၢ်ဟဲဝံဟဲကၠီၤလီၤဒီးနီၤ ဖိသၣ်တဂၤအံၤဒုး, ဒီးကမ့ၢ်ဒၣ်ကန့ၣ်ဧါဒီး တဲဝဲပှၤဖုပှၢ်ပတသ့ၣ်ညါယဲဘၣ်, အအံၤတဲဝဲတၢ်လၢဖိသၣ်တဂၤဒုး နကိးန့ၢ်မံၤယါလဲၣ်နၤ တဲဝဲပှၤမုၣ်ပှၢ်, အါ ပကိးဘၣ်ဝဲလဲၣ် နဘၣ်ကိးနၤဒီးပှၤဖုပှၢ်ဧၢတဲဝဲ, ဒီးမ့ၢ်ကိး နဘၣ်ကိးယဲကလဲၣ်နၤ တဲဝဲတယာ်ဘၣ်ဘၣ်ယဲန့ၣ်, အၢ ကွၢ်လၢနကိးဘၣ်တလိၣ်န့ၣ် နကိးတဲဝဲပှၤဖုပှၢ်, ယတဲပိၢ်တဲအါနၤဘၣ်, အၢ တဲဝဲမ့မ့ၢ်ကန့ၣ်ဒုး ယကိးန့ၢ်လၢ နတဲ နီၢ်တကွံဖီ, နီၢ်တကွံဖီ, အၢ ဒီးနကနၣ်မုာ်န့ၣ် တဲဝဲ အါ ကနၣ်မုာ်လံ တဘၣ်တၢ်နီတမံၤဘၣ်တဲဝဲ, ဖဲန့ၣ်ဆၢကတီၢ်ဝဲတဲလိာ်သး နတဲဒီမိၢ်ဝၤခံဂၤန့ၣ် ဝဲမံဝဲန့ၣ်နီၤ, လၢနတဲမုၢ်ဆ့ၣ်ထီၣ်ဘျီညါန့ၣ် ဒ်သိးလၢနတဲအဝၤန့ၣ် ကဆၢထၢၣ်ဖီအီၣ်တ့ၤအီၣ်ဒုး တ့ၤအီၣ်တၢ်အီၣ်ဒုးကကနးနးယဲလီၤနီၤ, တၢ်မၤဟါန့ၢ်အီၤဒီးဒ့ဖိညၣ်ဖိဒုး နတဲလၢလၢပှဲၤပှဲၤယဲနီၤ ပှၤနတဲဒီမိၢ်ဝၤခံဂၤန့ၣ် အဲၣ်လိာ်သးကွံသးဒိၣ်မးနီၤ, ကွၢ်ဝဲဒၣ်နတဲ အဖိတဂၤန့ၣ်နီၤ, ပှၤကွၢ်ဝဲဒၣ်န့ၣ်နီၤ နတဲတနံၣ်တကဲးနီၤ တလါတကဲး တၢ်ဒိၣ်ထီၣ်မးဒိၣ်ထီၣ်ယဲလီၤနီၤ, ကအိၣ်ဝဲဖဲန့ၣ်ဒီးနံၣ် 10 ယၤ 10 ဘျဲၣ်ဒုးနီၤ, ဒ်သိးလၢနတဲနီၢ်တကွံဖီန့ၣ်ဒုးနီၤ, မုၣ်ကနီၤလံ, တုၤလၢမုၣ်ကနီၤတဘျီညါန့ၣ်ဒုး ပှၤဒိၣ်တၢ်ဒုးနတဲတလီၤဆီဒီးနတဲမုၢ်ဃးမုၢ်ဘၣ်နီၤ, တၢ်အီၤန့ၣ် အကဲတၢ်သူတၢ်ပူၤ အဖိမုၣ်နီၤ ဒိၣ်တၢ်ဒုး ပှၤလီၤအဲၣ်လီၤကွံလီၤနီၤ ဒ်သိးလၢ နတဲတၢ်တဲဒီးဝဲဖဲန့ၣ်နီၤ အိၣ်ဒီးဝဲဒီးနတဲဖိၣ်ဃဲ အိၣ်ဒီးတဂၤယဲနီၤ, တၢ်လၢနတဲဖိၣ်ဃဲဒၣ်န့ၣ် အိၣ်ဝဲဒီးနတဲအဖံမုၣ်ကမဲန့ၣ်နီၤ, တၢ်လၢနတဲဖိၣ်ဃဲအဖံဂၤန့ၣ် နဘၣ်ဃးလၢ ဘၣ်ဃးဒ်သိးလၢတၢ်အူတၢ်ပီန့ၣ် အဝဲမၤသ့ခဲလၢာ်ယဲလီၤနီၤ, ဘၣ်ဃးလၢတၢ်အူတၢ်ပီန့ၣ် အဝဲမၤကနးယဲလီၤ နတဲဖိၣ်ဃဲအဖံဒၣ်န့ၣ်, ပှၤဒ်သိး လၢနတဲဖိၣ်ဃဲန့ၣ်နီၤ အမိၢ်တအိၣ်အပၢ်တအိၣ်ဘၣ်ဝဲန့ၣ် အဖံမုၣ်ကမဲန့ၣ်နီၤ တၢ်လၢဟံးကွၢ်န့ၢ်လၢနတဲ လၢထိးကျါန့ၣ်နီၤ တၢ် ဟးမံဝဲဒၣ်လၢနတဲထိးဖိဆံးကျါန့ၣ်နီၤ, ပှၤကိးဝဲဒၣ်မံၤလၢနတဲဖိၣ်ဃဲထိးကျိးန့ၣ်နီၤ ဖိၣ်ဃဲထိးကျိး, ဝဲအိၣ်ဝဲဒၣ်ဒီးနတဲဖံဖဲန့ၣ်နီၤ အိၣ်ဝဲဒၣ်ဒီးအဖံဒီးအဖံဘၣ်ကွၢ်ဒိၣ်ထီၣ်က့ၤဝဲန့ၣ်, ဖံကွၢ်န့ၣ်နီၤ ပှၤန့ၣ်ယဲလၢအါအီၤဒုး ဒ်သိးဖိၣ်ဃဲဒုး ဒိၣ်ထီၣ်မးဒိၣ်ထီၣ်မးဒိၣ်ထီၣ်ယဲလီၤနီၤ, ဒ်သိးလၢနတဲနီၢ်တကွံဖီ အအိၣ်တဝီဖျၢၣ်န့ၣ်ဒုး ဘၣ်ဃးလၢဖိသၣ်ခွါဒီး နတဲဖိသၣ်ခွါတကျါန့ၣ်ဒုး တၢ်မ့ၢ်ထံၣ်အီၤဒုးနီၤ ကွၢ်ဒၣ်ဂ့ၤကိးဂၤနၤ, ပှၤတဲဝဲတမ့ၢ်ဘၣ်အံၤ တဲဝဲ, ခွါသ့ၣ်တဲဝဲ နကွၢ်ဘၣ်လၢ နတဲ မုၢ်ဂၤဒီးဖါတံၢ်ယၤဖိမုၣ်ဒီးယၤ ဒိၣ်ဒၣ်ဒုး တလီၤဆီဒီးနတဲမုၢ်ဃးမုၢ်ဖိဘၣ် တဲဝဲပှၤဒီး ပှၤဟးတဲဝဲဒၣ်ဖဲန့ၣ်န့ၣ်ဒီး ယံာ်ထီၣ် ယံာ်ထီၣ် ယံာ်ထီၣ်ဘျီန့ၣ် ဟူညီလၢနတဲဖိၣ်ဃဲ ထိးကျိးနၢ်ပူၤယဲနီၤ, ဟူလၢနတဲဖိၣ်ဃဲထိးကျိးနၢ်ပူၤဘျီညါန့ၣ် ပှၤ ဒ်သိးနတဲလၢဖိၣ်ဃဲထီၣ်ကျိးဒီး တၢ်တနံၤနီၤ ဝဲတဲလံအဖံလၢနီၤ ကလဲၤဃုအီၣ်ညၣ် တဲဝဲဖံဧၢ အအံၤဒုးတၢ်တနံၤညါဒုး ဘၣ်ဒီးယကလဲၤဃုအီၣ်ညၣ်နီတပဲာ်ဖိဝဲတဲဝဲ. အါ ဖံတဲလၢဒၢးလၢခံလၢညါဒီး တထံၣ်မး လဲၤဃုအီၣ်ဒ့ၣ် လဲၤဃုအီၣ်ညၣ်ဒီးတဘျီညါဒီး နကလဲၤဃုအီၣ်မးလၢဒ့ၣ်လၢညၣ်တဲဝဲ. အါ ကလဲၤဃုအီၣ်နီတပဲာ်ဖိယဒၢး နတဲဝဲဖံ. ဒီးဖံတဲအီၤဒီး နမ့ၢ်လဲၤလဲၤယၤ. အဖံန့ၣ်တဲပိၢ်တဲအါအီၤဘၣ်နီၤ. ဒ်သိးလၢနတဲဖိၣ်ဃဲထီၣ်ကျိးဒီးပလဲၤဝဲန့ၣ်နီၤ. လၢဝဲလဲၤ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 ဝဲန့ၣ် ဝဲလဲၤဝဲဒ်သိးလၢနတဲ နီၢ်တကွံဖီအိၣ်န့ၣ်နီၤ. လဲၤဝဲဒၣ်တုၤလၢနတဲနီၢ်တကွံဖီအိၣ်ဘျီညါန့ၣ် ပှၤ ထံၣ်ထီၣ်ဝဲထံၣ်န့ၣ် အိၣ်တသ့ဆိတသ့လၢၤဘၣ်နီၤ. ပှၤခံဂၤန့ၣ်ဒုးတဲတကိးဒၣ်ဃဲဃဲဃဲနီၤ. တမ့ၢ်ဘၣ်အံၤနၤ တဲဝဲ ခွါမုၣ် တၢ်လၢနၤရၤဒုးနီၤ ပတဲတကိးဒၣ်ဒီးဖးယံာ်ထီၣ်လံယဲနၤ တဲဝဲ. ဒီးနၤရၤဒုးနီၤ ပှၤကိးန့ၢ်ယီၤနမံၤနသၣ်ဒုးကလဲၣ်နၤ တဲဝဲ. အ့ ယၤန့ၣ် ပှၤကိးမ့ၢ်ယၤလၢနီၢ်တကွံဖီလီၤမၢ် တဲဝဲ. ပှၤကိးန့ၢ်နမံၤလၢတဖးမုၢ်ညါ တဲဝဲ. ခွါမုၣ်ဧၢ, ဒီးလၢနၤမၤခွါ ပှၤကိးန့ၢ်နမံၤယၤလီၤ ယၤန့ၣ်. ဒီးပှၤကိးမ့ၢ်ယၤလၢနတဲ ဖိၣ်ဃဲထီၣ်ကျိးနီၤ, ဖိၣ်ဃဲထီၣ်ကျိးန့ၣ်. အါ နမံၤသ့ၣ်မုာ်ဒီး တဲဝဲ. အါ တဲဒၣ်ကန့ၣ်တဂ့ၤ တဲဝဲ. ခွါမုၣ်ဧၢ, ပမံၤဒီးတမုာ်တယုၢ်ဒီး ဒီး အအံၤဒုးတဲဝဲမုၢ်ဘၣ်အီၤလံနီၤ, ခွါမုၣ်ဧၢ ယကဘၣ်က့ၤဒီးလီၤ. ဒီးမ့ၢ်က့ၤတက့ၤယၤနီၤ, ဒီးခဲမုၢ်ဆ့ၣ်ဒီး ဒီးနဟဲဟးဒီးလၢယအိၣ်ဒီးဒီး တဲဝဲ. ဝဲက့ၤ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 တုၤဝဲလၢနတဲအဖံအိၣ်န့ၣ်နီၤ, ဖိၣ်ဃဲ နတဲဒ်သိးဖိၣ်ဃဲထီၣ်ကျိးန့ၣ်နီၤ တဟဲက့ၤကၠီဝဲညၣ်နီတဘိ. ဒီးအဖံကးဖိလီၤ နလဲၤဃုအီၣ်ညၣ်. အ့ ဃုအီၣ်ညၣ်ဒီးဖံတဲဝဲ ဃုတဘၣ်ဒီး တဲဝဲ, ထံကျိတဘိဒီးညၣ်တအိၣ်လၢၤ တဲဝဲ. တဲဝဲတၢ်တဘျီညါ တဲဝဲ မ့ၢ်တဘၣ်ဘၣ်ဆိ, ဝဲက့ၤအိၣ်ဒီးလၢနတဲမုၢ်ဆ့ၣ်ထီၣ်ဝဲန့ၣ်, ဝဲတဲဒီးဖံနၤ, ဝဲတဲဒီးဖံ ဖံဧၢ, အဒုး ယကလဲၤဃုအီၣ်ဒီးညၣ်လၢသီတဝီဒီး, အါ အဖံတဲအီၤ, နဒုးနလဲၤဃုအီၣ်ညၣ်တကျိးပျုာ်ဘၣ်, နဟဲက့ၤတဘျီဘျီဒီးခီလီၤလီၤ တဘျီဘျီဒီးခီလီၤလီၤ, အါ နခိးကွၢ်ပၠးဝဲဒီးဖံယၤအံၤဒုး ယကလဲၤပၠးနၤအံၤ, မ့ၢ်တၢ်တဝီညါဒုးကဘၣ်ကဲထီၣ်, အဖံတဲအီၤ နမ့ၢ်လဲၤတလဲၤ, ပှၤနတဲဖဲန့ၣ်ဆၢကတီၢ်ဒီး ဝဲဟူးထီၣ်ဒီးဝဲလဲၤဒီး ဝဲလဲၤတဲဒၣ်ဒီးနတဲနီၢ်တကွံဖီန့ၣ်, ဝဲလဲၤတဲဒၣ်ဖဲန့ၣ်ဒုး ယံာ်ထီၣ်ယံာ်ထီၣ်န့ၣ်ဒုး ပှၤခံဂၤန့ၣ်ဒုးနီၤ ဘၣ်သူၣ်ဘၣ်သးလီၤညီသးယဲနီၤ, ပှၤတုၤလၢဘၣ်သူၣ်ဘၣ်သးလီၤညီသးဝဲန့ၣ်, တထံၣ်ညါန့ၣ်အီၤန့ၣ် ဒ်သိးလၢနတဲနီၢ်တကွံဖီ မိၢ်ပၢ်ဒုးသ့ၣ်ညါဝဲလံနၤ, မ့မ့ၢ်လၢ နတဲဖိၣ်ဃဲထီၣ်ကျိးဒုးနီၤ ပှၤနတဲတၢ်တနံၤန့ၣ် ဝဲက့ၤဝဲလၢအဖံအိၣ်န့ၣ်ဒီး ဝဲက့ၤတဲဘၣ်ဝဲအဖံန့ၣ်, ပှၤတဲဝဲဖံဧၢ, အအံၤဒုးမၤတဘၣ်ဘၣ် သးဒုးဘၣ်ဒီးတယံာ်တမီၢ်ဘၣ်ဒုး သးကဘၣ်အဲၣ်မါလီၤတဲဝဲ, နကလဲၤအဲၣ်တမတၤလဲၣ် တမ့ၢ်ဘၣ်အံၤ, ဖါတံၢ်အဖိမုၣ်အိၣ်လၢန့ၣ်ဒၣ်န့ၣ် ပှၤဒိၣ်ဒၣ်ဒုး ဒိၣ်ဒၣ်ဒုးလီၤအဲၣ်လီၤကွံလီၤတဲဝဲ, ဒိၣ်ဒၣ်ဂ့ၤတပှၢ်တၢၢ်လီၤတဲဝဲ, ပှၤတဂၤန့ၣ်သးကွၢ်ဂ့ၤနၤ, အါ နအဲၣ်တသ့ဘၣ်တဲဝဲ, အအံၤဒုးနမ့ၢ်အဲၣ်ဒုးတဲဝဲ တၢ်တတူၢ်လိာ်နၤဘၣ်တဲဝဲ, သးကးလၢနၤပိာ်မုၣ်န့ၣ်ဝံၤဒီးတဲဝဲ လၢတဝီသးပှၢ်ဖိမုၣ်န့ၣ်ဒီး, အါ ဖံတဲဝဲ နမၤယါသ့ဝဲလဲၣ်နၤတဲဝဲ, မ့ၢ်တသ့ဘၣ် ဒီးဝံၤလီၤဖံတဲအီၤ, အိၣ်ဝဲဒၣ်ဖဲန့ၣ်န့ၣ် မ့မ့ၢ်လၢအဖံအီၤဒီး အဝဲသးတမုာ်ဝဲဒၣ်ဘၣ်နၤ, ဝဲလီၤကီဝဲနတဲနီၢ်တကွံဖီတၢ်စိအတၢ်ကမီၤန့ၣ်နီၤ, ဘၣ်တနံၤန့ၣ် ဝဲလဲၤဝဲဒ်သိးလၢနတဲနီၢ်တကွံဖီအိၣ်န့ၣ်နီၤ ဝဲလဲၤဝဲလၢ တဲနီၢ်တကွံဖီအိၣ်ဘျီန့ၣ် လဲၤကိးဝဲ ဝ့ၢ်လံၤမုၣ်, ဝ့ၢ်တၢ်လံၤမုၣ်, နဘၣ်လီၤဖံ, နအိၣ်ဧါ, ဒီးအိၣ်မၢဖံ တဲဝဲဖံ နဟဲထီၣ်လၢဒၢးပူၤ, ဒီးနၤန့ၣ်နကဲမတၤလဲၣ်နၤ, ဒ်သိးနတဲနီၢ်တကွံဖီန့ၣ် ကးဝဲ အ့ သးန့ၣ်သးကဲဝဲ ယဲ ယဖိၣ်ဃဲထီၣ်ကျိးအဖံယဲ အီ နၤလၢမ့ၢ်ဧါ, ဒီးသးနၢ်ဟူလၢနၤန့ၣ် နကအဲၣ်ဒိးသးလံၤခွါဖိၣ်ဃဲထီၣ်ကျိးမ့ၢ်ဧါ, ဒီးကန့ၣ်မၢ တဲဝဲဖံ, အအံၤဒုးကလိၤလိၤနကအဲၣ်ဒိးဒုး နကဘၣ်လဲၤပၠးခံ နကဘၣ်လဲၤမၤဘူၣ်တၢ်ဘၣ်ဃးလၢ နတဲချၢၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ် တဲဝဲ, ဒီးတဲဝဲ မ့ၢ်ဘၣ်လဲၤတလဲၤယၤ, လၢခဲမုၢ်ဆ့ၣ်မး လဲၤပိာ်ကၠိဖံလၢနတဲချၢၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်, ဒီး မၤတၢ်လၢနတဲမုၢ်ဆ့ၣ်ထီၣ်တနံၤဝဲန့ၣ် ဒ်သိးလၢနတဲ နီၢ်တကွံဖီဒုးလဲၤဝဲန့ၣ်နီၤ, ဝဲလဲၤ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 တုၤဝဲဒၣ်လၢနတဲ ဖိၣ်ဃဲဖံ မၢလီၤချၢၣ်ဖးဒိၣ်ထူၣ်ခီၣ်ထံးန့ၣ်နီၤ, ဝဲလဲၤဝဲဖဲန့ၣ် တုၤဘျီညါဝဲန့ၣ် ပှၤဒ်သိးလၢနတဲဖံမုၣ်ကမဲန့ၣ်တဲအီၤ တမ့ၢ်ဘၣ် တဲဝဲတၢ်လံၤမုၣ်, အအံၤတဲဝဲနကဘၣ်ကဲလီၤပနဲဝဲချၢၣ်ခီၣ်ထံးအံၤ တဲဝဲဝဲန့ၣ် နကဘၣ်ဆ့ၣ်နီၤ နကဘၣ်ဆ့ၣ်နီၤ နကဘၣ်ထုကဖၣ်သးကမဲနီၤ, ဖဲန့ၣ်ဆၢကတီၢ်ဝဲန့ၣ် ဝဲဆ့ၣ်နီၤဝဲန့ၣ် ဘံၣ်လီၤမဲာ်ထုကဖၣ်သးကမဲတထံၣ်ညါန့ၣ် ပှၤ ဒ်သိးလၢနတဲ ဖံမုၣ်ကမဲအီၤန့ၣ်ဒီး ပှၤထူလီၤတဲာ်ဝဲနတဲ နီၣ်တကွံဖီန့ၣ်နီၤ, ထူလီၤတဲာ်ဝဲနတဲနီၣ်တကွံဖီ ထံဃီဒီး နတဲနီၣ်တကွံဖီဒီး ပလီၤတဲာ်အီၤဒီးပသံဝဲန့ၣ်နီၤ. ပှၢ်ဖဲနတဲနီၣ်တကွံဖီလီၤတဲာ်သံဆၢကတီၢ်န့ၣ် အဝဲဟံးန့ၢ်ဝဲဘၣ်ဃးလၢအတၢ်စိတၢ်ကမီၤန့ၣ်နီၤ, အဝဲကိးန့ၢ်က့ၤဝဲခဲလၢာ်, တထံၣ်ညါန့ၣ်ဒုနီၤ အဝဲညၣ်ဟး အညါန့ၣ်နီၤ အဝဲဟးက့ၤလီၤဘီၣ်က့ၤဝဲထံဃီလီၤနီၤ. ပှၢ်တခီလီၤတခီဒဲးဘၣ်, တၢ်လၢနတဲ နီၣ်တကွံဖီန့ၣ်အီၤန့ၣ် အကဲဒ်သိးကစီၤပၤဖိခွါန့ၣ်, ဒ်သိးကစီၤပၤန့ၣ် ဘၣ်သးယဲနီၤ, တထံၣ်ညါန့ၣ်အီၤန့ၣ် ပှၢ် မ့မ့ၢ်လၢနတဲဖံမုၣ်ကမဲအီၤဒီး ညါလီၤဘီၣ် အိၣ်က့ၤဝဲဒ်သိးဖိသၣ်အညါဘီၣ်ဘီၣ်န့ၣ်နီၤ. ပှၢ် ဝဲဟးက့ၤအိၣ်က့ၤဝဲလၢဟံၣ်န့ၣ်ဝဲဒီး အိၣ်ဝဲဃိဒီးနီၤ သီၣ်တသဲလၢၤဘၣ်. မ့မ့ၢ်လၢနတဲ ဖိၣ်ဃဲထီၣ်ကျိဒီးနီၤ ပှၤဒုးဖျီက့ၤဝဲဒီးနတဲသဝီသးပှၢ်န့ၣ်ဒီး ပှၤလူၤဃုဒၣ်က့ၤနတဲ ဒ်သိးလၢနီၣ်တကွံဖီတဘၣ်လၢၤဘၣ်န့ၣ် ပှၤဒုးတ့ဒုးဖျီက့ၤဝဲ အဝဲအဲၣ်ဘၣ်က့ၤဝဲ ဒီးနတဲသဝီသးပှၢ်ဖိမုၣ်န့ၣ်နီၤ. ပှၢ်နတဲဘၣ်တနံၤန့ၣ်ဒုနီၤ ဒ်သိးလၢနတဲနီၣ်တကွံဖီဒီး အမိၢ်အပၢ်ဒီး ဝဲဘၣ်ယိၣ်ဒၣ်ယဲနီၤ ဒီးတဲဝဲသးဖိမုၣ်ဒီးဒုးမ့ၢ်ဝဲလဲၣ်နီၤ တဲဝဲတၢ်လဲၤတုၤညီဖဲလဲၣ်နီၤ တဲဝဲသးတထံၣ်ညီတဲာ်တီၤလဲၣ်နီၤ တဲဝဲ အအံၤဒုးတဲဝဲသးကဘၣ်လဲၤဃုကွၢ်ညီထံနီၤ. ပှၢ်နတဲဖဲန့ၣ်ဆၢကတီၢ်နီၤ ဝဲဟးထီၣ်ဝဲန့ၣ် ဝဲဟးလူၤဃုက့ၤဝဲနတဲအဖိမုၣ်န့ၣ်နီၤ ဟးလူၤဃုဒီးဟးလူၤဃု ဟးလူၤဃုဒီးဟးလူၤဃု ဟးလူၤဃုဝဲဒုနီၤ ပှၢ် တထံၣ်ဝဲဒၣ်လၢၤဘၣ်နီၤ. ဝဲဟးကွၢ် ဟးလူၤဃုဃုဃုကွၢ်ဒၣ်ထံၣ်ဝဲလၢနတဲ အဖိမုၣ်နီၤ နတဲနီၣ်တကွံဖီန့ၣ် အတၢ်လီၢ်ရံးသံလၢနတဲတၢ်ကပၤန့ၣ် အအံၤဒုးတဲဝဲမၤလီၤကလဲၣ်နီၤ ပဒံတအိၣ် ပဖိတအိၣ်ဒီး တဲဝဲပဖိအိၣ်ဒီးတဂၤဒီး တဲဝဲအအံၤဒီး ဝဲသံဒီးဒုး တၢ်အံၤဒုးတမ့ၢ်လၢပတၢ်ဝံတၢ်ကၠီၤဘၣ်တဲဝဲ အအံၤဒုးတဲဝဲမၤတဘၣ်ဘၣ်. ဝဲကၠီၤထီၣ်က့ၤဝဲနတဲ အဖိမုၣ်န့ၣ်နီၤ လဲၤအါက့ၤဝဲဒၣ်ဒ်သိးလၢထံၣ်န့ၢ်ဝဲ အထံၣ်န့ၢ်ဝဲလၢနတဲယၤခီၣ်ထံးန့ၣ်နီၤ လဲၤပာ်လီၤက့ၤဝဲဒၣ်ဖဲန့ၣ် လဲၤပာ်လီၤက့ၤဒၣ်ဖဲန့ၣ်ဃဲ ဝဲနတဲဒ်သိးလၢနတဲနီၣ်တကွံဖီန့ၣ်နီၤ ထံၣ်ညါအိၣ်ဖဲန့ၣ်န့ၣ် ခံသီသၢသီဒုနီၤ ဝဲကဲထီၣ်က့ၤညီလၢနတဲ ဒ်သိးလၢတၢ်မုၢ်ဃၢ်ဒီးနီၤ ဝဲကဲထီၣ်က့ၤလၢတၢ်မုၢ်ဃၢ်ဒီး ဝဲအၢထီၣ်သီထီၣ်ဒုဒိၣ်ဒိၣ်လီၤနီၤ ထံၣ်ညါန့ၣ်ဒု ဘၣ်ဃးလၢနတဲပှၤအိၣ်ဖဲ သဝီပူၤဧါနီၤ ကယဲၢ်မ့ၢ်ပှၤကညီလၢ အလံၣ်အီၣ်ပိာ်မုၣ်အမၤဆါပိာ်မုၣ်ကျါန့ၣ် ပှၢ်နတဲနီၣ်တကွံဖီန့ၣ် ပလီၤဝဲဒ်န့ၣ်ဒု လီၤဝဲဒီးပှၢ်တၢၢ်န့ၣ်တုၤလၢသံဒီးနီၤ ပှၢ်နတဲဒ်သိးပှၤပိာ်ခွါသ့ၣ်တဖၣ်န့ၣ်ဒု ပျံၤတၢ်ဖုးတၢ်ကယၤ ပှၤတဲ လၢဒူပူၤသဝီပူၤဒု ထံၣ်ညါဒု ဘၣ်ဃးလၢတၢ်လီၤတၢ်ဒု အါထီၣ်မးအါထီၣ်လီၤနီၤ ပှၢ်ဒ်သိးလၢ နတဲ နီၣ်တကွံဖီအမိၢ်အပၢ်န့ၣ်နီၤ လဲၤဘျုးန့ၢ်ဝဲနတဲ ဒ်သိးလၢယၤခိၣ်န့ၣ် အထံကိးမုၣ်အီၤနီၤ လဲၤဒွဲၣ်လီၤပနဲ လဲၤမၤလီၤပနဲခုၣ်ကိးမုၢ်နံၤနီၤ လဲၤကွၢ်ဆွဲဂ့ၤမး ဒ်သိးလၢနတဲဖိၣ်ဃဲထီၣ်ကျိန့ၣ်နီၤ ပှၢ် ဝဲသူၣ်ဘၣ်ဒိသးဘၣ်ဒိယဲနီၤ ဝဲလဲၤယဲနီၤ တၢ်လၢညါဒုပာ်တၢ်အဲၣ်တီဘၣ် နတဲတဘျီတခီၣ်ယဲနီၤ အဝဲလဲၤကွၢ်ဆွဲဝဲဒၣ်ယဲနီၤ ကွၢ်ဆွဲဒၣ်ဒုကနၤယဲလီၤ. အိၣ်ဝဲဒၣ်ဖဲန့ၣ် နတဲတယံာ်တမီၢ်ဒု ဒ်သိးလၢနတဲဖိၣ်ဃဲအမါန့ၣ်ဒုနီၤ အဖိအိၣ်ဒီးတဂၤယဲနီၤ အဖိအိၣ်ဒီးတဂၤန့ၣ် အပိာ်မုၣ် အပိာ်မုၣ်န့ၣ်နီၤ ကိးန့ၢ်ဝဲဒၣ်အမံၤလၢ နတဲနီၢ်ထံဖီနီၤ နီၢ်ထံဖီ တၢ်လၢနတဲနီၢ်ထံဖီဒုနီၤ ဒိၣ်ဒၣ်ပိာ်မုၣ်ဒုတစိၤယဲၢ်ဘၣ်နီၤ ဝဲဒ်သိးလၢနတဲဖိၣ်ဃဲန့ၣ်ဒုနီၤ အဖိအိၣ်ဖဲန့ၣ်တဂၤဒု မ့မ့ၢ်ဒ်သိးလၢဖိၣ်ဃဲဒု တထံၣ်ညါန့ၣ်ဒု သူၣ်က့သးပှၢ်ထီၣ်ကယီကယီလံနီၤ ညါအိၣ်ဒီးတစဲးတစဲးဖိဒ်ယဲၢ် ပှၢ်နီၤ အအံၤဒုတဲဝဲ ဖိမုၣ်ဧၢ ပၢ်ဒုနီၤ ပၢ်ကအိၣ်မူဒံးဆံးအံၤလဲၣ်ဒု ပၢ်တသ့ၣ်ညါဘၣ်နၤတဲဝဲ အအံၤဒီးပၢ်မ့ၢ်သံဒီးတဲဝဲလၢနီၤ တကွံလၢယၤတခိၣ်န့ၣ်ဒုနီၤ လဲၤကွၢ်ဆွဲအမူနီၤတဲဝဲ လဲၤလူအထံကိးမုၢ်နံၤအီၤတဲဝဲ ဒီးဝဲမၤဝဲဒ်သိးအပၢ်တဲအီၤန့ၣ် တယံာ်တမီၢ်ဘၣ်ဒီး နတဲဒ်သိးလၢနတဲဖိၣ်ဃဲထီၣ်ကျိန့ၣ်နီၤ တချုးဒံးလၢအဝဲတသံဒံးဘၣ်န့ၣ် အဝဲလဲၤဝဲဒ်သိးလၢနတဲ နီၣ်တကွံဖီအိၣ်န့ၣ် လဲၤဝဲလၢနတဲနီၣ်တကွံဖီအိၣ်တဘျီညါဝဲန့ၣ် ပှၢ်လဲၤမၢလီၤဝဲဒၣ်နီၤ တဲဝဲ ခွါမုၣ်ဧၢ အအံၤဒုတဲဝဲ နဖိဒိၣ်တဂၤဒု သးမ့ၢ်တအိၣ်လၢၤဘၣ်ဒုနီၤ ကွၢ်ဆွဲအမူနီၤနီၤ ကွၢ်ဆွဲအီၤဒ်သိးလၢနကစၢ်ဖိန့ၣ် ပာ်ကဲဒ်သိးနကစၢ်ဖိန့ၣ် တဲဝဲ ဝဲလဲၤမၢလီၤဝဲဒၣ်ဖဲန့ၣ်န့ၣ် ဝဲဟးက့ၤဝဲန့ၣ်နီၤ ဝဲဟးက့ၤဝဲဒ်သိးလၢအဒၢးန့ၣ် ဟးက့ၤဝဲလၢအဒၢးဖဲန့ၣ်ဒီး ဟးက့ၤအိၣ်ဝဲတဲ ခံသီသၢသီဒီး ပှၢ်တဲဒ်သိးလၢဖိၣ်ဃဲထီၣ်ကျိဒီး ပသံဝဲန့ၣ်နီၤ သံဝဲဒုမၤဘၣ်နီၤ မ့မ့ၢ်လၢနတဲအဖိမုၣ်အီၤဒီး အိၣ်က့ၤဝဲဒၣ်မိၢ်ခံဂၤနီၤ မ့မ့ၢ်လၢနတဲဖိၣ်ဃဲအဖံအီၤဒီး ထံၣ်ညါန့ၣ်ဒုး ညါလီၤဘီၣ်ညါဒုးသံန့ၢ်လၢၤဝဲလဲၣ်နီၤ တထံၣ်ညါန့ၣ်ဒုး ဟးဆဲးလဲၤလါသးနီၤ ဒ်သိးနတဲဖိၣ်ဃဲအဖံန့ၣ်နီၤ အဝဲလဲၤအဲၣ်က့ၤဝဲလၢနတဲကစီၤပၤနီၤ, အဝဲလဲၤအဲၣ်က့ၤဝဲဒ်သိးနတဲကစီၤပၤန့ၣ်နီၤ ကစီၤပၤဒုးကွၢ်ဂ့ၤ တၢ်ကွၢ်ဝဲဒၣ်လၢ ညါဘီၣ်ဘီၣ်ဖိဒီးနီၤ ဖိသၣ်ဒိၣ်ထီၣ်သီဒီး ဒ်သိးကစီၤပၤဒုးကွၢ်ဝဲဂ့ၤနီၤ ထံၣ်ညါန့ၣ် အဝဲအဲၣ်က့ၤဝဲနတဲကစီၤပၤန့ၣ် မ့မ့ၢ်ဒ်သိးလၢ ဖိၣ်ဃဲထီကျိးန့ၣ်နီၤ အဖိခွါန့ၣ် အဖိမုၣ်န့ၣ် နတဲနီၢ်ထံဖီန့ၣ်နီၤ ပှၤနတဲဝဲမုၣ်ကနီၤထီၣ်တဘျီညါဒံးဝဲန့ၣ် ဝဲပာ်ဘၣ်ဒ်သိးတၢ်အဲၣ်တီဒုးအိၣ်ညီတဂၤယ့နီၤ ဘၣ်ဃးလၢနတဲ သထ့အဖိခွါနီၤ သ့ၣ်ခိၣ်ဖိခွါန့ၣ်နီၤ ဝဲ တထံၣ်ညါန့ၣ်ဒုး ပှၤပာ်တၢ်အဲၣ်တီဒီး နတဲသ့ၣ်ခိၣ်ဖိခွါ သထ့ဖိခွါန့ၣ်နီၤ ပပာ်ဝဲဒၣ်ဒုးနီၤ နံၣ်ယံာ်လါအါထီၣ် နံၣ်ယံာ်လါအါထီၣ်လံယံာ်ဒီးနီၤ ဒ်သိးလၢနတဲ သထ့ဖိခွါနီၤ သ့ၣ်ခိၣ်ဖိခွါန့ၣ်နီၤ နတဲဘၣ်တနံၤန့ၣ်ဒုးနီၤ ကလိလိာ်အဝဲကအဲၣ်ဒီးနတဲ နီၢ်ထံဖီန့ၣ်နီၤ အဝဲလဲၤဝဲဒ်သိးလၢနတဲ ယၤတခိၣ်န့ၣ်နီၤ နတဲနီၢ်ထံဖီအမုၢ်ဂၤအိၣ်န့ၣ် အဝဲလဲၤဝဲန့ၣ် ဝဲတဲဝဲပျဲၢ်ဖိဘီၣ်ဖိ အအံၤဘၣ်ဃးလၢယၤတခိၣ်န့ၣ် ကျီကၢ်ဝံၤအီၤတဲဝဲ ဖျဲးဝဲအလၣ်န့ၣ်နီၤ ပှၤတထံၣ်ညါန့ၣ် အပျဲၢ်န့ၣ် လဲၤဖျဲးဝဲဒၣ်နတဲအလၣ်တဝံၤလံနီၤ လဲၤဖျဲးဝဲဒၣ်အလၣ်ဝံၤတဘျီညါန့ၣ် အိၣ်က့ၤလၢကကျီကၢ်က့ၤဝဲဒၣ်န့ၣ်နီၤ ပှၤဒ်သိးလၢနတဲ နီၢ်တကွံဖီန့ၣ်နီၤ ဝဲသးပှံၢ်ဒီး ဝဲမၤကဲထီၣ်ဝဲဒ်သိးလၢနတဲ ဒ်သိးကစီၤပၤဖိခွါန့ၣ်နီၤ ဒ်သိးနတဲသထ့ဖိခွါန့ၣ်နီၤ ဝဲမၤကဲထီၣ်က့ၤဝဲလၢနတဲတၢ်အုးတဒု ထံၣ်ညါန့ၣ်နီၤ တၢ်ကဲထီၣ်က့ၤဝဲလၢတၢ်အုးန့ၣ် မၤသ့မၤဘၣ် ဝဲဘၣ်ဟးအိၣ်က့ၤဝဲလၢပှၢ်ပူၤန့ၣ် ပှၤဒ်သိးလၢအမိၢ်ပၢ်ဒုးအိၣ်ခိးဝဲဒၣ်န့ၣ်နီၤ လၢဒူပူၤတဝီပူၤန့ၣ်နီၤ ပှၤတထံၣ်ဟးက့ၤလၢၤဘၣ်နီၤ ပှၤတဲဒီးဝဲ ဖိခွါဒုးလဲၤဖဲလဲၣ်နီၤ တဲဝဲ ထံၣ်ညါန့ၣ် ပှၤလဲၤကးဝဲဒ်သိးလၢနတဲနီၢ်ထံဖီန့ၣ်ဒီး နီၢ်ထံဖီတဲအီၤ သးကျၢၤဝဲလဲၣ်နီၤ တဲဝဲဖါတံၢ်နီၤ သးတလဲၤသးတက့ၤနီတကၠိ သုတကျၢၤဒီးယၤလဲၣ်နီၤ သုခံဂၤဒီးသုဘၣ်ဆွဲလီၤသုသးဒီး တဲဝဲ အံၤဒီးယဖိခွါလီၤမၢ်ဒီးနတကျၢၤဘၣ်ဒုးသ့ဘၣ် တဲဝဲ ဒီးမ့ၢ် တဲဝဲဖါတံၢ်သးတကျၢၤဘၣ်နီၤ ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ် တဲဝဲနတကျၢၤဘၣ်ဒုးတသ့ဘၣ် တဲဝဲ နကဘၣ်ကျၢၤ ပှၤသးတဲနၤလိၤလိၤလီၤ ဖါတံၢ်ဧၢ သးတကျၢၤဘၣ် တဲဝဲ ယတနာ်အီၤနၤဘၣ် တဲဝဲ နမ့ၢ်တကျၢၤ နတဲဖဲန့ၣ်ဆၢကတီၢ်န့ၣ်ဒ်သိးလၢ နတဲနီၢ်ထံဖီန့ၣ် ဝဲသူၣ်ဘၣ်ဒိသးဘၣ်ဒိယဲနီၤ ပှၤတဲဝဲပှၤပိာ်ခွါဒီးသထ့ဖိခွါဒီး ပအဲၣ်ဘၣ်အီၤဒီးလီၤမၢ်ဒီးဟဲကးလၢပှၤအအံၤဒုးတဲဝဲ ဘၣ်ဃးလၢသးတၢ်ဃံတၢ်လၤနီၤ သးဟ့ၣ်လီၤဒုးလၢာ်လံ တဲဝဲ အိၣ်တ့ၢ်လၢယလိၤနီတမံၤလၢၤဘၣ် ပှၤတထံၣ်ညါန့ၣ်အီၤန့ၣ် သထ့ဖိခွါ အဲၣ်ဒ်သိးလၢနတဲသထ့ဖုပှၢ်န့ၣ်နီၤ ဝဲသးတမုာ်ဘၣ် ဝဲသးတမုာ်ဘၣ်န့ၣ် ဝဲတဲဘၣ်ဃးလၢနတဲ နီၢ်ထံဖီဒုး ဘၣ်ဃးလၢဒူပူၤတဝီပူၤဒုး နတဘၣ်အိၣ်လၢၤဘၣ် တဲဝဲ ဘၣ်လဲၤအိၣ်က့ၤလၢတၢ်လီၢ်လၢဃါဃၢၤ နအိၣ်ဖဲဒုးတန့ၢ်လၢၤဘၣ် တဲဝဲနၤဒီး နဟးမၤသံပိာ်တၢၢ်ပိာ်ခွါ တဲဝဲနၤ ပှၤဆိကမိၣ်ဝဲလီၤန့ၣ် မ့ၢ်ဘၣ်တအိၣ်လၢၤဘၣ်ဒီး မ့ၢ်တအိၣ်လၢၤဘၣ်န့ၣ် ဝဲဃိးထီၣ်ဒီး နတဲဘၣ်တနံၤန့ၣ် ဝဲဟးဝဲန့ၣ်နီၤ ဝဲဟးဟးဟးသ့ၣ်ညါလၢၤဘၣ် တဲခိးလီၤပှၤဖးဒိၣ် ပှၤမုၢ်သီထိပူၤဧါဒုး တဲသ့တဲဘၣ်လၢၤဘၣ် ဝဲဟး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 တၢ်န့ၣ်ဒီး ဝဲထံၣ်ဒီးဝဲလၢနတဲ ပှၤဖုပှၢ်န့ၣ် အိၣ်ဒီးတဂၤယဲနီၤ တၢ်လၢပှၤဖုပှၢ်တဂၤန့ၣ်ဒုး ဝဲဟးဃုဝဲကသံၣ်ကပၤန့ၣ် ဘၣ်ဃးလၢနတဲကသံၣ်ကပၤဘီဒၣ်န့ၣ်နီၤ ဝဲထံၣ်ဝဲနတဲလၢ နတဲနီၢ်ထံဖီန့ၣ်နီၤ ဝဲကွၢ်ဒၣ် ဒီးကးဝဲဖိဒိၣ်မုၣ် ဒီးနကလဲၤဖဲလဲၣ် သးတသ့ၣ်ညါဘၣ် တဲဝဲဖါတံၢ်ဧၢနီၤ သးကလဲၤဖဲလဲၣ် သးက့ၤဖဲလဲၣ်မးန့ၣ် သးတယာ်တဘၣ်လၢၤဘၣ် တဲဝဲ ဒီးတဲဝဲနအိၣ်နဟးကါအံၤဘၣ်လီၤ တဲဝဲ တမ့ၢ်ဘၣ်အံၤ တဲဝဲ သးအိၣ်ဒုးသးဟးကါဒုးတမ့ၢ်ယဲဘၣ် တဲဝဲ အအံၤဒီးတဲဝဲသးအိၣ်လၢဒူပူၤတဝီပူၤဒီး ဘၣ်ဃးလၢနတဲ သထ့ဖုပှၢ်န့ၣ်နီၤ ဖိခွါလီၤမၢ်န့ၣ် ဝဲတဲလၢနီၤ သးလဲၤမၤသံအဖိခွါန့ၣ်မးန့ၣ် သးတကျၢၤဘၣ် တဲဝဲ အအံၤဒီး ဝဲတဲသးန့ၣ်နီၤ နတဘၣ်အိၣ်ဖဲဒူပူၤတဝီပူၤလၢၤဘၣ် တဲဝဲ နအိၣ်ဝဲနီၢ်ကံၣ်ထီၣ်က့ၤဝဲပှၤန့ၣ် တဲဝဲ ပဘၣ်ဟးက့ၤဝဲန့ၣ် ဒီးတဲဝဲ မ့မ့ၢ်ယၤန့ၣ်ဒုး နဘၣ်လိၣ်ဆိကမိၣ်ဆိကမးတၢ်နီတမံၤဘၣ် တဲဝဲဖိဒိၣ်မုၣ် ဒီးတဲဝဲနမ့ၢ်ဟးက့ၤတဂၤယါဒုး နက့ၤအိၣ်က့ၤဒီးဖါတံၢ်ဝံၤလီၤ နက့ၤမၤစၢၤကဒါက့ၤဖါတံၢ်တၢ်လၢဒဲတစဲးတမှဲး တဲဝဲ က့ၤမၤစၢၤက့ၤဖီၣ်စၢၤဖါတံၢ်ကသံၣ်ကပၤ တဲဝဲ ပှၤနတဲဒ်သိးလၢနတဲ နီၢ်ထံဖီဒီးကနၣ်ဝဲဒုးလိညါလီၤယဲနၤ နတဲဖဲန့ၣ်ဆၢကတီၢ်န့ၣ်ဒီး ဝဲလဲၤဝဲန့ၣ် ဝဲလဲၤပျးဝဲနတဲ ဖါတံၢ်အခံန့ၣ်နီၤ ဝဲလဲၤအိၣ်က့ၤဝဲဒီးနတဲဖါတံၢ်န့ၣ်နီၤ ဝဲမၤစၢၤက့ၤဝဲနတဲဖါတံၢ်တၢ်န့ၣ်ကိးမုၢ်နံၤ မၤစၢၤဝဲဘၣ်ဃးလၢတ့ကသံၣ်ဧါ တ့ကသီဧါန့ၣ်နီၤ သ့ၣ်ဂံၢ်ဝါစဲဧါနီၤ မၤဝဲယါန့ၣ်ကိးမုၢ်နံၤနီၤ ဘၣ်တနံၤန့ၣ် ဒ်သိးလၢနတဲ ဒ်သိးကစီၤပၤတၢ်န့ၣ်နီၤ ဆိးက့ဒုးဖးနးညါနီၤ တၢ်လၢကစီၤပၤတၢ်န့ၣ်ဒုး ဆိးက့ဒုးနဒုးနဘၣ်လိၣ်တဲလၢၤဘၣ်နီၤ တၢ်ဆူးတၢ်ဆါန့ၣ်နီၤ အိၣ်ညါလၢအလိၤန့ၣ် အိၣ်ညါအမျိုးမျိုးန့ၣ်နီၤ ပှၤ ပှၤကညီလၢကယၤန့ၢ်အီၤဒုးတအိၣ်လၢၤဘၣ်နီၤ အအံၤဒုးတဲဝဲ ဒ်သိးလၢနတဲအပျဲၢ်ခီၣ်ထံးဒီး နတဲဝဲပှၤ တဲဝဲ ပကဘၣ်မၤကလဲၣ်နၤအံၤဒုး ကစၢ်စီၤပၤတဂၤဒုး ဒ်ယံာ်ဒုး အသးဆးဒံးနးထီၣ်လီၤ တဲဝဲ. အအံၤဒီးတဲဝဲ မ့တမံၤမ့တမံၤဒီး တဲဝဲ ဘၣ်မၤယါဒီး တဲဝဲ ပကဘၣ်လဲၤဃုန့ၢ်ညီသရၣ်လၢအဒွးတၢ်သ့ အဒွးတၢ်ဘၣ်နီတဂၤ ပမ့ၢ်တလဲၤဃုဘၣ်ဒီး မ့ၢ်အိၣ်ယၤဒီး ယံာ်ယံာ်ထီၣ်ယံာ်ထီၣ်ဒီးတပ့ၢ်လၢၤဘၣ် တဲဝဲ. အၢဒီးတဲဝဲ မ့ၢ်ဘၣ်လဲၤဃုဒီးလဲၤဃုယါ. ဝဲလဲၤဃုန့ၢ်ဝဲသရၣ်န့ၣ်နီၤ. ဝဲလဲၤလဲၤလဲၤအီၤန့ၣ် ဝဲလဲၤကးဝဲဒ်သိးလၢနတဲသဝီပူၤန့ၣ် ပှၤတဲဝဲသရၣ်လၢအဒွးတၢ်ဒီး တအိၣ်နီတဂၤယါနီၤ. ကးဝဲဒူဖိသဝီဖိန့ၣ်ဒီး အိၣ်မး တဲဝဲ ဖဲဒူဖိသဝီပူၤအံၤ ဒီးဘၣ်လီၤ တဲဝဲ နဟဲကးလၢတရူးသရၣ်. တမ့ၢ်ဘၣ်အံၤနီၤ သးကစၢ်စီၤပၤဒီး တၢ်ဆိးက့ဖးယံာ်ထီၣ်လံ တဲဝဲ. အတၢ်ဆူးတၢ်ဆါဒုးနီၤ ပှၤနးထီၣ်မးနးထီၣ်လီၤ တဲဝဲ. အၢဒီး ကဲဝဲမ့တမံၤမ့တမံၤဒီး ပကမၢဘၣ်လၢသရၣ်န့ၣ် လဲၤဒွးန့ၢ်ပှၤဒံး တဲဝဲ. အၢဒီးမ့ၢ်မၢလၢသရၣ်လဲၤဒွးန့ၢ်ဒီး လဲၤကွၢ်ပျးသရၣ်ဒီး မ့ၢ်ကအိၣ်ယၤ. ထံၣ်ညါဒီး အဝဲလဲၤကွၢ်သရၣ်န့ၣ်နီၤ လဲၤကွၢ်ဒီး ပှၤထံၣ်ဒီးဝဲသရၣ်န့ၣ် ပိာ်ယဲၢ်နၤနီၤ. ထံၣ်ထီၣ်ဝဲတဲသရၣ်ဘျီညါန့ၣ် ပှၤတဲဝဲ ပှၤတဲဝဲသရၣ်ဧၢ အအံၤဒုးတဲဝဲ သးကစၢ်စီၤပၤဒုးဆိးက့ဒုးဖးယံာ်လံ တဲဝဲနီၤ. အတၢ်ဆူးတၢ်ဆါဒုးနီၤ နးထီၣ်မးနးထီၣ်လီၤ တဲဝဲ. အအံၤဒီးမ့ၢ်နလဲၤဒွးကွၢ်ပျးဒ် မ့ၢ်အတၢ်လိၣ်ကလဲၣ်နၤ တဲဝဲ. ပှၤတထံၣ်ညါန့ၣ်ဝဲန့ၣ် ဒ်သိးလၢသရၣ်ဒုးနီၤ တမၤဃၢခိၣ်တမၤဃၢခံဘၣ်အီၤ. ဝဲဃိဒီးဝဲလဲၤဝဲန့ၣ်နီၤ ဝဲလဲၤလဲၤလဲၤတုၤဘျီညါန့ၣ် အဝဲဒွးဝဲဒၣ်န့ၣ်နီၤ ဝဲဒွးဒွးပှၢ်တဲဝဲတၢ်လၢ နတဲ နကစၢ်စီၤပၤတဂၤဒုး ဒ်သိးကဘျါဂီၢ်ဒုး နကဘၣ်လဲၤဃုန့ၢ်အီၤလၢဖါတံၢ်အိၣ်တဂၤမးနီၤ. တၢ်လၢဖါတံၢ်တဂၤန့ၣ်ဒုး အိၣ်ဒီးဝဲဒီးနတဲအဖိဒိၣ်မုၣ်တဂၤ တၢ်လၢနတဲကစီၤပၤတဂၤန့ၣ်နီၤ မ့ၢ်အီၣ်ဘၣ်နတဲကသံၣ်ကသီလၢနတဲ ဖါတံၢ်ဖိဒိၣ်မုၣ်တဂၤဒုးကျ့န့ၢ်အီၤဒုးနီၤ အတၢ်ဆူးတၢ်ဆါန့ၣ်ဒီး ကလီၤခုၣ်ညီဖဲန့ၣ်ပြးလီၤ တဲဝဲ. တၢ်ဆူးတၢ်ဆါန့ၣ် ကကိညါလီၤဝဲဒၣ်ဖဲန့ၣ် ဒီးတဲဝဲဖါတံၢ်တဂၤန့ၣ် အတၢ်အိၣ်လၢဖိလီၤ တဲဝဲ. ဖါတံၢ်တဂၤန့ၣ် အိၣ်ဝဲလၢနတဲသဝီခံ တဲဝဲ နလဲၤကွၢ်ဘၣ်အိၣ်လီၤ. တၢ်အိၣ်ဒီးအဖိဒိၣ်မုၣ်ခံဂၤလီၤ တဲဝဲ. အၢဒီးတဲဝဲ မ့မ့ၢ်ကန့ၣ်ဒီးသးကမၢ လၢခဲမုၢ်ဆ့ၣ်မးကလဲၤကွၢ်ပျးထံၣ် တဲဝဲ. တၢ်လၢ နတဲစီၤပၤတဂၤန့ၣ်နီၤ အအဲၣ်ဝဲဒီးနတဲဖိၣ်ဃဲထီၣ်ကျိးအဖံန့ၣ်နီၤ. မ့ၢ်လၢနတဲဖိၣ်ဃဲထီၣ်ကျိးအဖံအီၤဒီး ဝဲသံလံနီၤ. ဝဲသံဝဲဒီး ဒ်သိးလၢနတဲကစီၤပၤအီၤဒီး ဘၣ်အိၣ်က့ၤဝဲတဂၤန့ၣ်နီၤ. မ့ၢ်လၢနတဲမုၢ်ဆ့ၣ်ထီၣ်တနံၤဝဲဒီး ဒ်သိးလၢနတဲကစီၤပၤပျဲၢ်ဘီဒီး ပလဲၤကွၢ်တၢ်လံနီၤ. လဲၤကွၢ်တၢ်လဲၤကွၢ်ဝဲလဲၤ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 ဝဲထံၣ်ဝဲဒ်သိးလၢနတဲသဝီခံလီၤန့ၣ် အိၣ်ဒီးပှၤဒၢးတဖျၢၣ်ယဲၢ် အဝဲဒုးဒ်သိးလၢသရၣ်တဲဝဲဒုး ဒၢးဒုးကဘၣ်မ့ၢ်ဒၢးတဖျၢၣ်လီၤ တဲဝဲ. ဝဲလဲၤလဲၤတုၤလီၤန့ၣ်ကိးဝဲ ဝ့ၢ်ဖါတံၢ်, ဝ့ၢ်ဖါတံၢ်, ဟ့ၣ် ဒီးဘၣ်လီၤ တဲဝဲ ဖိဒိၣ် နအိၣ်နဟဲဖဲလဲၣ်နၤ တဲဝဲ. တမ့ၢ်ဘၣ်အံၤ တဲဝဲအံၤ တဲဝဲကစီၤပၤမၢဟဲကွၢ်လၢနၤ တဲဝဲ. တၢ်လၢနတဲကစီၤပၤတဂၤန့ၣ် အမ့ၢ်အီၣ်ဘၣ်ဒ်သိးလၢနတဲကသံၣ်ကပၢ်ဒ်သိးလၢနဖိဒိၣ်မုၣ်တဂၤန့ၣ် ကျ့ဝဲဒၣ်ဒီး အတၢ်ဆါဒုးကကိညါလီၤဒီးကဘျါကကွံာ်ဝဲဒၣ်လီၤနီၤ. ပှၤဖဲန့ၣ်တဘျီန့ၣ်ဒီး ဒ်သိးလၢဖါတံၢ်တဂၤဒီး ဆိကမိၣ်ဒီးဝဲဒီး ပှၤတၢ်အံၤဒီးသးဘၣ်မၢလီၤလၢသးဖိဒိၣ်မုၣ်ဒီး အတၢ်လဲၤဒုးအီၣ်ဧါဒီး ပှၤဒ်သိးလၢနတဲ ကစီၤပၤပျဲၢ်အီၤဒီးကးဝဲ, ဒီးတဲဝဲနဖိဒိၣ်မုၣ်တဂၤန့ၣ်အိၣ်ဧါ, ဒီးတၢ်အိၣ်မး တဲဝဲ. ဘၣ်ပိာ်တဲဝဲ မ့ၢ်အိၣ်ဒီးမၢလဲၤပျးလိာ်ခံဒံးနီၤ, မၢလဲၤကၠီဒီးသ့ဂံၢ်ဝၣ်စၢဒီးကသံၣ်ကျဲန့ၣ်, တထံၣ်ညါန့ၣ်ဝဲန့ၣ် ဝဲထုးထီၣ်န့ၢ်ဝဲကသံၣ်ကသီ တဘျီညါန့ၣ်ဝဲန့ၣ် ဝဲလဲၤပျးဝဲနတဲကစီၤပၤပျဲၢ်ခံန့ၣ်, နတဲနီၢ်ထံဖီန့ၣ်နီၤ, ဝဲလဲၤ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 တုၤဘျီညါဝဲန့ၣ် ဝဲကျ့လီၤန့ၢ်ဝဲကသံၣ်ကပၢ်န့ၣ်နီၤ မျိုးစွဲလီၤနီၤ, ဒုးအီၣ်ဝဲဒၣ်ကစီၤပၤန့ၣ် ကစီၤပၤလီၤအီၣ် အိၣ်တကၠိဖိဝဲန့ၣ် ဒ်သိးကစီၤပၤန့ၣ် တူၢ်ဘၣ်ဝဲဒၣ်ဒ်သိးလၢနတၢ်ဟဲကိညါလီၤမ့ၢ်တစဲးဖိ, ပှၤဒီး ဒ်သိးလၢနတဲနီၢ်ထံဖီန့ၣ် ကဒီး နခွါစီၤပၤ နတၢ်ကိညါလီၤညီတစဲးဖိဧါ, ပှၤကိညါလီၤတစဲးဖိလံနၤ တဲဝဲခွါမုၣ်, ပှၤအံၤ တဲဝဲလၢခဲမုၢ်ဆ့ၣ်ဒီးမးဒီး တၢ်ကဟဲကျဲန့ၢ်ဒီးနၤ တဲဝဲနဘၣ်ကျဲအီၤဒီးတနံၤတခွးလီၤ တဲဝဲ. ဒီးပှၤဖဲန့ၣ်ဆၢကတီၢ်ဒ်သိးလၢကစီၤပၤဒီးတဲဒၣ်ဒီးကဲထီၣ်ညီတစဲးတစဲးဖိလံယဲနီၤ, ပှၤတထံၣ်ညါန့ၣ်ဒ်သိးလၢနတဲ နီၢ်ထံဖီဒီး လၢနတဲမုၢ်ဆ့ၣ်ထီၣ်ဒီးန့ၣ် ဝဲဟဲဒီးဝဲန့ၣ်, ဝဲဟဲကျဲန့ၢ်ဝဲနတဲကစီၤပၤကသံၣ်န့ၣ်ဒီးမၤ ဆွါန့ၢ်ဝဲအစုအခီၣ်နီၤ ထိးန့ၢ်ဝဲအလိၤန့ၣ် ကကနးနးနီၤ, ဝဲဟဲမၤတၢ်ဖဲန့ၣ်ဒီး နတဲထီၣ်ဘးလၢနတဲဒီဒီနွံယဲနီၤ, ပှၤနတဲတုၤလၢဒီဒီနွံအီၤန့ၣ် ဒ်သိးလၢနတဲကစီၤပၤန့ၣ်အီၤန့ၣ် ဝဲကွၢ်ဒီးနတဲနီၢ်ထံဖီဒီးဂ့ၤဒီးယဲနီၤ, ပှၤ တထံၣ်ညါန့ၣ် ဝဲတဲဝဲခွါမုၣ် ဒီးတၢ်လၢနၤရၤဒီး နအိၣ်နခီၣ်ထံးခီၣ်ဘိနဟဲညီဖဲလဲၣ်နၤ တဲဝဲ. အ့ တမ့ၢ်ဘၣ်အံၤနီၤ သးအိၣ်သးဟဲသဝီလၢဃၣ်ဃၢၤတဖျၢၣ်, သးအိၣ်ဖဲသဝီပူၤန့ၣ်ဒီး သးအိၣ်တသ့သးအိၣ်တဘၣ်လၢၤဘၣ်ခိၣ်ဃိန့ၣ်ဒီး သးကဘၣ်ဟးန့ၣ် တဲဝဲသးဟးဟးဝဲန့ၣ်ဒီး သးတိၢ်နီၣ်က့ၤဒီး တဲဝဲသးဖါတံၢ်ဖဲန့ၣ်ရၤနီၤ, သးတိၢ်နီၣ်က့ၤဒီးဖါတံၢ်ဖဲန့ၣ်ဒီးအဝဲန့ၣ် အတၢ်ကွၢ်သးန့ၣ် အတၢ်သူၣ်ကညီၤဘၣ်သး အတၢ်သးကညီၤဘၣ်သးနီၤ. အအံၤဒီးတဲဝဲဒီးသးဟဲက့ၤအိၣ်က့ၤဝဲဒီးန့ၣ် တဲဝဲ သးဟဲက့ၤအိၣ်က့ၤဒီးဒီး ပှၤတဲဝဲတယံာ်ဒံးဘၣ် သးက့ၤအိၣ်ဒီးန့ၣ် ကထီၣ်ဘးဖဲတနံၣ်ဖိဒ်လီၤ. ဒီးတဲဝဲ မ့မ့ၢ်ကန့ၣ်ဒီး ဂ့ၤလံ တဲဝဲတဘၣ်နီတမံၤဘၣ်. ပှၤတထံၣ်ညါန့ၣ် တဲဒၣ်ဝဲဒီး ဒ်သိးလၢနတဲနီၢ်ထံဖီန့ၣ် ပက့ၤ တဲဝဲန့ၣ်နီၤ. မုၢ်ဆ့ၣ်ထီၣ်ဒီးဝဲန့ၣ် အဝဲဟဲဒီးဝဲန့ၣ် ဟဲဒီးဝဲကးဝဲဒၣ်ပှၢ် တဲဝဲ ခွါစီၤပၤနဒၣ်ဒီး ကိးညါထီၣ်မူးမူးနီၢ်နီၢ်လံဧါနၤ တဲဝဲ. ကိးညါထီၣ်မူးမူးနီၢ်နီၢ်လံမး တဲဝဲ. တထံၣ်ညါန့ၣ်ဝဲန့ၣ် ကိးညါထီၣ်မူးနီၢ်တဘျီညါန့ၣ် ပှၤ ဝဲကးဝဲဒ်သိးလၢနတဲနီၢ်ထံဖီန့ၣ် ပှၤ တဲဝဲနၤ နကြၢးဘၣ်မးလၢနဟးက့ၤအိၣ်က့ၤလၢသးခူလၢသးဝ့ၢ် တဲဝဲ. အါ တဲဝဲ ပဟးက့ၤအိၣ်ဘူၣ်ဝဲလဲၣ်နီၤ ပတၢ်တအိၣ်တၢ်တယၢၤနီတမံၤန့ၣ် တဲဝဲ. ပအိၣ်ဒီးပဖါတံၢ်ခံဂၤဒီး အါ တဲဝဲ ဟးက့ၤအိၣ်တဘူၣ်ဘၣ်လဲၣ်နၤ တဲဝဲ ဟးက့ၤအိၣ်ဘူးဝဲဒီး ဖဲန့ၣ်တဲဝဲတဲဒၣ်ဆၢကတီၢ်န့ၣ်နီၤ ဝဲဟးစၢ်ကွၢ်ဒၣ်န့ၣ် ဝဲဟးစၢ်ကွၢ်ဒၣ်န့ၣ် ဝဲထံၣ်ဝဲဒ်သိးလၢနတဲ တကွံတခိၣ်နီၤ ဝဲထံၣ်ဝဲတကွံတခိၣ်န့ၣ်နီၤ တကွံတခိၣ်န့ၣ် အဝဲပျးဝဲနတဲနီၢ်ထံဖီခံယ့ၢ်လီၤနီၤ တဲယၤနီၤ ယၤတခိၣ်န့ၣ် နီၢ်ထံဖီအဝဲဟးက့ၤအိၣ်ဖဲန့ၣ်ဒီး ဝဲဟးက့ၤအိၣ်ဒီးဖဲန့ၣ်နီၤ ပှၤလၢဖဲန့ၣ်ဆၢကတီၢ်န့ၣ်ဝဲန့ၣ် ဒ်သိးလၢနတဲ နီၢ်ထံဖီဒီးကစီၤပၤဖိခွါန့ၣ်နီၤ တဲလီၤသးဖဲန့ၣ်ဆၢကတီၢ်ဒီးဘၣ်နၢ်ယ့ၣ်နီၤ တထံၣ်ညါန့ၣ်ဒုး ဝဲတဲဝဲပှၤ တဲဝဲ နမ့ၢ်မၢသးအဲၣ်ဒိးနၤတပှၢ်တၢၢ်ဒီး သးကဘၣ်ကဲးကးလၢသးဖါတံၢ် အၢဒီး တဲဝဲ မ့မ့ၢ်ကန့ၣ်ဒီး ကဲးကး မ့ၢ်ဝံၤတမံၤအိၣ်ဒီး နဟဲတဲဘၣ်က့ၤသးနီၤ ဖဲန့ၣ်ဆၢကတီၢ်ဒ်သိးလၢ နတဲနီၢ်ထံဖီဒီး ပက့ၤဝဲလၢအဒၢးန့ၣ် က့ၤလၢအဒၢးဘျီညါန့ၣ်နီၤ ကဲးကးဝဲနတဲအဖါတံၢ်န့ၣ်နီၤ တဲဝဲဖါတံၢ်ဧၢ အအံၤဒုးတဲဝဲ ခွါစီၤပၤဒီး ခါကန့ၣ်ဒီး အတၢ်မၢသးအဲၣ်ဒီး မၢသးအိၣ်ဃုာ်ဆိးဃုာ်ဒီးအီၤ တဲဝဲ ဒီးမ့မ့ၢ်လၢနၤဟီမး နဆိကမိၣ်ယၤလဲၣ်နၤဖါတံၢ် အါ ဒီးမ့ၢ်မၢအဲၣ်ဒိးနအဲၣ်ယၤ တဲဝဲ ဘၣ်နီတမံၤဝဲလဲၣ်နၤ တဲဝဲ ဖိဒိၣ်မုၣ်နီၢ်ထံဖီဧၢ ပှၤ တဲဝဲ ဖါတံၢ်ဧၢ နမ့ၢ်မၢသးအဲၣ်တပှၢ်တၢၢ်ဒီး တဲဝဲ နၤသ့ၣ်နကဘၣ်လဲၤအိၣ်က့ၤလၢန့ၣ်လီၤ တဲဝဲ နဘၣ်လိၣ်အိၣ်လီၤ ဖဲတဲဝဲ နဒၢးလီၢ်ဖဲဘၣ် နကဘၣ်လဲၤအိၣ်က့ၤဒီးသးလၢန့ၣ်လီၤ တဲဝဲ နကွၢ်သးလၢ နသးမုၢ်နီၤခါလံ တဲဝဲ အအံၤဒုးတဲဝဲ သးပာ်ကဲနၤဒ်သိးပၢ်တဂၤလီၤ တဲဝဲ အၢဒီးတဲဝဲ မ့ၢ်ဘၣ်လဲၤဒ်လဲၣ်နီၤ ဖဲန့ၣ်ဆၢကတီၢ်န့ၣ်ဒုး ဒ်သိးလၢနတဲမုၢ်နံၤမုၢ်သီဒီးဘၣ်လံနီၤ မုၢ်နံၤမုၢ်သီဘၣ်ဘျီညါန့ၣ် ပှၤနတဲနီၢ်ထံဖီဒီး အဖါတံၢ်န့ၣ် ပပျးသးခံဆံယၤဒီးပလဲၤဝဲန့ၣ်နီၤ လဲၤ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 တုၤဝဲလၢနတဲ အခါစီၤပၤအိၣ်န့ၣ် လဲၤတုၤဘျီညါနီၤ ပှၤမ့မ့ၢ်လၢနတဲစီၤပၤဒီး မ့ၢ်ပျၢၢ်ဖိဘီၣ်ဖိန့ၣ်နီၤ မၤလီၤပာ်ဝဲတၢ်အီၣ်တၢ်အီ ကျီညၣ်ထိးညၣ်ဒုးဆိယ့လီၤနီၤ မၤလီၤပာ်ဒၣ်နီၤ ပှၤ ထံၣ်ညါဒုးတၢ်အီၣ်တၢ်အီဒုးလၢလၢပှဲၤပှဲၤနီၤ ဟဲတုၤတဘျီညါန့ၣ်ဝဲန့ၣ် ဒ်သိးလၢနတဲနီၢ်ထံဖီအဖါတံၢ်အီၤန့ၣ်နီၤ ဖျီဃုာ်ဝဲဒီးနတဲဒီး ဒီးကစီၤပၤဖဲန့ၣ်နီၤ အဖိဒိၣ်မုၣ်ဂၤန့ၣ် ပဖျီဃုာ်တ့ဃုာ်ဝဲဒၣ်လၢ နတဲ လၢမူးမူးနီၢ်နီၢ်ယ့လီၤ မ့မ့ၢ်ဒ်သိးလၢနတဲနီၢ်ထံဖီဒီးနီၤ ဝဲကဲထီၣ်က့ၤဝဲလၢနတဲနီၢ်ပၤမုၣ်န့ၣ် ပှၤဝဲတ့ အဖျီသးဖဲန့ၣ်ဝံၤစ့လံလံနီၤ ဝံၤစ့လံတဘျီညါန့ၣ်မး ဝဲအိၣ်က့ၤဝဲနတဲဒီမိၢ်ဝၤခံဂၤန့ၣ်နီၤ မ့မ့ၢ်လၢနတဲဘၣ်တနံၤန့ၣ် ဒ်သိးလၢနတဲယၤတခိၣ် ဒ်သိးယၤတခိၣ်န့ၣ်နီၤ ဘၣ်တနံၤန့ၣ် ဝဲနၢအုၣ်ထီၣ်ဒ်သိးလၢနတဲတၢ်သံအုၣ်န့ၣ်နီၤ ဒ်သိးလၢနတဲကစီၤပၤအပျဲၢ်အဘီၣ်န့ၣ် ပှၤ ကတဲဝဲ ကတဲဝဲကစီၤပၤန့ၣ် ပှၤတဲဝဲ ကစၢ်စီၤပၤဧၢနီၤ တၢ်နၢအုၣ်တလိၣ်ဒီး နၢအုၣ်လီၤတိၢ်လီၤဆီနီၤ တဲဝဲ နၢအုၣ်တၢ်တခါဒီး နၢအုၣ်ခါသၣ်မးတဲဝဲ ပှၤတထံၣ်ညါန့ၣ် ဒ်သိးလၢနတဲနီၢ်ထံဖီဒီးနီၤ တယာ်ဝဲဒၣ်ဘၣ်လံနီၤ ပှၤတထံၣ်ညါန့ၣ်ဝဲန့ၣ် အဝၤကဒီးတမ့ၢ်ဘၣ်အံၤ တဲဝဲပှၤမုၣ်ပှၢ် ဒီးတၢ်နၢတလိၣ်ဒီးအတနၢဘၣ်နၤယၤတဲဝဲ တၢ်ဘၣ်နၢဘၣ်သးလဲၣ်တဲဝဲ တၢ်နၢဘၣ်သးဒီးပှၤဒ်သိးနၢမူနၢဆှီမးယါန့ၣ်ဟီမး နတဲနၢဘၣ်သုလၢနၢအုၣ်တဘၢဘၢညါ ပှၤတဲဖဲန့ၣ်ဆၢကတီၢ်န့ၣ်ဟီန့ၣ် ဒ်သိးလၢနီၢ်ထံဖီဒီး ဒ်သိးလၢ တၢ်တနၢဘၣ်အဝၤလၢၤဘၣ်တဂ့ၤအဂီၢ်န့ၣ်ဒုးနီၤ ပှၤတထံၣ်ညါန့ၣ် အဝဲမၢလီၤဝဲဒ်သိးလၢ အပျဲၢ်ဖိဘီၣ်ဖိလဲၤထဲးဝံၤန့ၣ်နီၤ အပျဲၢ်ဖိဘီၣ်ဖိန့ၣ် လဲၤထဲးဖဲလဲၤထဲးသ့ၣ်န့ၣ် ထဲးဝဲတန့ၢ်နီတဂၤဘၣ်နီၤ လဲၤထဲးလၢဂံၢ်ဧါ လဲၤထဲးလၢဘါဒီး ထဲးဝဲတန့ၢ်ဘၣ်နီၤ ထံၣ်ညါန့ၣ်နီၤ ပှၤဒ်သိး ပှၤထဲးတန့ၢ်နီတဂၤဘၣ်ဒီး ဒ်သိးလၢနတဲနီၢ်ထံဖီကစၢ်န့ၣ် အဝဲလဲၤလီၤဝဲရီၤရီၤနီၤ လဲၤလီၤဝဲရီၤရီၤဝဲန့ၣ် ထဲးထီၣ်ဝဲလၢအကစၢ်န့ၣ် ဝဲလဲၤထဲးထီၣ်ဝဲဒၣ်ဒီး ပှၤတဲန့ၢ်ညီညီကၣ်က့ၤနီၤ ထဲးထီၣ်ဝဲန့ၣ်တဘျီညါန့ၣ်နီၤ အဝဲလဲၤသူၣ်ကဲးဝဲဒၣ်ဒ်သိးလၢနတဲအဝၤဝ့ၢ်ချၢန့ၣ်နီၤ လဲၤသူၣ်ကဲးဝဲဒၣ်ဖဲန့ၣ်နီၤ မၢဝဲတၢ်အိၣ်ခိးန့ၢ်အခူ ခိးန့ၢ်အဝ့ၢ်ဖဲန့ၣ်နီၤ ပှၤတထံၣ်ညါန့ၣ်ဝဲန့ၣ် ဝဲလဲၤသူၣ်လီၤဒၣ်ဝံၤဘျီညါန့ၣ် ဝဲဟးက့ၤဝဲလၢအဝၤအိၣ်န့ၣ် ဒီးတဲဝဲပှၤမုၣ်ပှၢ်န့ၣ်လဲၤမုၢ်ဂီၤဖဲလီၤ အ့ တဲဝဲသးလဲၤ သူၣ်ကဲၣ်ဝံၤတဲဝဲ, ယၤတခိၣ်ဒၣ်လဲာ်တဲဝဲ, သးလဲၤသူၣ်က့ၤလၢနူချၢန့ၣ် အၢဒၣ်တဲဝဲ, လဲၤပာ်က့ၤလၢန့ၣ်ဒီးကိၣ်ညၣ်ဝဲကဲး, ပှၤနတဲမ့မ့ၢ်လၢနတဲ နီၢ်ထံဖီဒီးနီၤ တထံၣ်ညါဒုး အိၣ်က့ၤဒၣ်ဖဲန့ၣ်ဒီး တဘၣ်လိၣ်လၢနတဲကဘၣ်ယိၣ်ဘၣ်ဘှီလၢပှၤကညီလၢကဟဲမၤနၢၤအီၤဒုးတအိၣ်လၢၤဘၣ်နီၤ. မ့မ့ၢ်လၢနတဲအပၢ် ဖိၣ်ဃဲထီၣ်ကျိးနီၤ အတၢ်သံသဒၣ်ကွံာ်အီၤလၢနတဲအနီၢ်ဆံးခါ အိၣ်တ့ၢ်က့ၤဒီးအမိၢ်ဒီး မုၣ်ကနီၤဘျီညါန့ၣ်ဒီး ကအဲၣ်ဝဲဒီးနီၤ ဒ်သိးလၢသထ့ဖိခွါလီၤမၢ်ဒီး ပှၤတဲဝဲလၢအမၤသံ ဝဲန့ၣ်ပှၤနီၢ်ဟးကွံာ်ဝဲန့ၣ်နီၤ. ပှၤနတဲ နီၢ်ထံဖီဒုးနီၤ မ့ၢ်ပှၤကညီတဂၤလၢ အတၢ်ဟဲဝံတဖၣ်အၢညါနီၤ တထံၣ်ညါဒုးဝဲအဲၣ်ဘၣ်က့ၤဝဲဒ်သိးလၢနတဲ စီၤပၤဒုးနီၤ ဝဲဒုးနီၤ တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤလၢၤဘၣ်နီၤ. အီၣ်ဘၣ်က့ၤဝဲနတဲဝံၣ်ဝံၣ်ဆၢဆၢနီၤ နတဲဒီးအဖါတံၢ်တဂၤန့ၣ်နီၤ ဒီးနတဲ နတၢ်တဲဖျၢၣ်ဒုး နတဲ အဂ့ၢ်အကျိၤဒုးနီၤ ကတၢၢ်ဝဲဖဲလီၤနီၤ. ပသးခုစံးဘျုးဘၣ်က့ၤ မုၢ်ဂၤဖါတံၢ် ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးလၢဟဲကနၣ်စၢၤပတၢ်လၢပျၢၤသ့ၣ်တဖၣ် ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.